ဒီးတစးဒ်ဒီးစးလီၤ ကဲ, နတဲယၤလဲၣ် နကပျဲဟီၣ်ပှၤဒီး. ကဲ, တခီအံၤဒုးဝဲ ပဒီဖိပာ်လွံၢ်ဂၤနီၤ, အခီပညီတၢ်ကဲကဲတၢ်ဟီ တၢ်ကျ့ခိၣ်နူာ်မး, ခိၣ်နူာ်မ့ၢ်ဂ့ၤတဂၤဒုးဒီး မ့ၢ်ပှၤလၢအဖျဲးလီၤနီၤ. တၢ်ဟီတဖျၢၣ်အံၤဒုးဒီး ပှၤတနီၤနီၤဒီးနၢ်ဟူဘၣ် တနီၤနီၤတနၢ်ဟူဘၣ်ဒီးတသ့ၣ်ညါဘၣ်. ခီဒုးဒီး ယကဒုးဟီယဖိနီၤ, ဒီးဖျီၣ်နလဲၤဖျီၣ် ဆ့ၣ်နီၤဖံဟီယ အညီညီဖိလီၤနီၤ အဝဲကဲ တၢ်ကျ့ခိၣ်နူာ်နီၤ, တဲဝဲဒၣ်နီၤ, အကဲဝဲ ပှၤခးအီၣ်တၢ်ဖိနီၤ, ပှၤခးအီၣ်တၢ်ဖိန့ၣ် အဝဲပိာ်လိာ်အခံန့ၣ် လဲၤဝဲဒၣ် အဖိခံဂၤပၢ်ခံဂၤနီၤ, အဖိခံဂၤအပၢ်ခံဂၤ, ဘၣ်လဲၤဘျီန့ၣ် ခးန့ၢ်ဝဲတၢ်မံၤလၢ်, ခီပညီကဲဝဲတၢ်ဟိနီၤ, ခးန့ၢ်တၢ်ဟိခါန့ၣ်သၢဒု ဘျီဒုးအနီၢ်အီၣ်လိာ်အသးန့ၣ် အတၢ်ကိးလိာ်တဂၤတဒု, အတၢ်တယီဘၣ် အတၢ်တပူၤ အတၢ်ကိးလိာ်တဂၤတဒု. ဖိခံဂၤပၢ်ခံဂၤ, ဖိခံဂၤပၢ်ခံဂၤလီၤ ကဲထီၣ်လွံၢ်ဂၤ. ဒီးအဖိဒီးအလွံၢ်ဂၤယဲၢ်ဂၤလိာ်ပတဲဒီးအဖိခံဂၤပၢ်ခံဂၤ. အဖိခံဂၤနီၤ, အဝဲတဂၤန့ၣ် အဘၣ်ဖိ, အဝဲတဂၤန့ၣ် ဒီးအဖိဒီး တၢ်ခံဂၤန့ၣ်ကဲအပၢ်ခံ အပၢ်ဒီး ပၢ်ကဲဒီးပၢ်ခံဂၤန့ၣ်န့ၣ်, တၢ်ညီသံဒီး အမ့ၢ်ဟံးဝဲတဂၤတဒုလီၤ အတၢ်အိၣ်ဒံးတဒု. ဆိကမိၣ်သးကွၢ်တထံၣ်နီၤ, အလဲၤဝဲဒၣ် အဖိခံဂၤဒီးပၢ်ခံဂၤဒီး အဒါပၢ်ခံဂၤဒီး တၢ်ဖိ အပၢ်ဖိသၣ်ခံဂၤမ့ၢ်ဧါ, ဒီးတၢ်ခံဂၤန့ၣ်ကဲအပၢ် တၢ်လၢအပၢ်န့ၣ်ကဲပၢ်ခံဂၤဃုာ်လၢာ်လီၤမး, ဒီးကဲထီၣ်ခံဂၤယါန့ၣ်ဒီး လံကတဲယၤနီၤ. Bro, you don't make sense. I don't know. အဖိခံဂၤပၢ်ခံဂၤနီၤ, နလဲၤ, ဒ်သိးယတဲလၢပှၤကညီကျိာ်တဘၣ် ဒ်သိး အလဲၤခံဂၤမ့ၢ်ဧါ, အဖိခံဂၤမ့ၢ်ဧါ, ဘၣ်ဒီးအပၢ်န့ၣ်အိၣ်ဝဲခံဂၤဝဲယၤ, ဒီးတဂၤဒီးအပၢ်ဒီးတဂၤဃီနာ်က့ အပၢ် အဝဲအပၢ်လၢနဂၤနာ်က့ အပၢ်အံၤဒီးကဲထီၣ်ခံဂၤန့ၣ်. လၢနဂၤပၢ်လၢနဂၤပၢ်လဲၤတရှဲဘၣ်. အတဲယၤ ယသ့ၣ်ညါ ယသ့ၣ်ညါလံ, အဖိခံဂၤန့ၣ်နီၤ, အဖိခံဂၤနီၤ အပၢ်အိၣ်ဝဲတဂၤ, ဘျီအပၢ်တဂၤန့ၣ်ဟီန့ၣ် အကဲ အဖုအလဲၤဒၣ်ဝဲသ့ၣ်ဖုမး, အဖုလီၤအပၢ်လီၤဒီးအဖိခံဂၤ. အနီၢ် ခးတၢ်ဟိန့ၣ်သၢဒုလီၤဒီး အဘၣ်နီၢ်လီၤဝဲန့ၣ် ဒီးအကဲအလဲၤသၢဂၤဒီး အကဲတၢ်ခံဂၤအဖိနီၤ တဂၤအပၢ် လွံၢ်ဂၤဒီး ဒီးလဲၤ ဘၣ်တဲအနီၢ်လိာ်သးကဒီးတဂၤသၢဒုမ့ၢ် တဂၤ တဒု. ခီပညီဒီးအလဲၤတၢ်ဟီန့ၣ် အလဲၤဝဲအဖိခံဂၤပၢ်ခံဂၤနီၤ, ဘျီဒီးခးတၢ်ဟိန့ၣ်သၢဒုဒီး အဟံးအီၣ်ဝဲ ကိးလိာ်တဂၤတဒုန့ၣ်. တဂၤတဒုဝဲဒီးတၢ် ယဲအလဲၤသၢဂၤန့ၣ် အကဲသၢဂၤလီၤမးနီၤနီၤန့ၣ် အလဲၤတၢ် အလဲၤသၢဂၤလီၤ တၢ်လၢပၢ်ခံဂၤန့ၣ်အိၣ်တဂၤလီၤနာ်က့ဒီး နမ့ၢ်ပာ်ဖှိၣ်အဖိခံဂၤန့ၣ် ဘၣ်ကဲထီၣ်ပၢ်ခံဂၤန့ၣ် ကန့ၣ်မး ယခိၣ်နူာ် ယဆိကမိၣ်ဘၣ်တၢ်. အဘၣ် နာ်က့နဘၣ် နဘၣ်ရှဲအီၤမ့ၢ်လီၤတံၢ်မး. တဲပၢ်ခံဂၤနီၤ ပၢ်ခံဂၤနီၤ ပကဲဖိခံဂၤနီၤ ဘၣ်တၢ်ဂၤကဲနပၢ်နီၤ ဘၣ်တၢ်ဂၤနာ်က့ကဲပၢ်ယံၤ ဘၣ်ကဲထီၣ်ခံဂၤန့ၣ် ပၢ်ခံဂၤန့ၣ် ဒီးယကတဲယၤန့ၣ်ဒီး ကဲထီၣ်တဂၤတဒုကိးလိာ်ဝဲန့ၣ် အဃိန့ၣ်မး ဒီးတၢ်ညီညီဖိန့ၣ် ယကတဲယၤန့ၣ်. အခီပညီယကရှဲက့ၤအီၤမ့ၢ်လီၤတံၢ်နီၤ, အခီပညီကဲ ပလဲၤတၢ်နီၤ, ကဲပလဲၤန့ၣ် အဖိခံဂၤ အပၢ်ခံဂၤနီၤ, ကဲယဖိနီၤ နၤန့ၣ် ကဲနထီၣ်ပှၤလံနီၤ နတၢ်ကိးပာ်လံနၤလံနီၤ, ဘျီဝဲ ဘျီဒုးပာ်ဃုာ်ဒီးယၤတဂၤနီၤ, ဘျီဒုးဒီးပာ်ဃုာ်ဒီးအအံၤတဂၤနီၤ, ကဲအအံၤတဂၤဘျီန့ၣ် ကဲဝဲပှၤသၢဂၤလီၤဒီး ဒီးအခီပညီတၢ်ဝဲပလဲၤဃီန့ၣ် အခီပညီကဲယၤန့ၣ် ယဖိ ခံဂၤ. နဖိလၢယၤနီၤ, နတဂၤန့ၣ်ကဲကဲဖိယံၤ, ဒီးနကဲပၢ်, ယၤန့ၣ်ကဲယမါအိၣ်ယလံၤလီၤ ယဖိဒ်ယကဲပၢ်ယံၤ, ဒီးကဲဒီး ဖိခံဂၤ ဖိခံဂၤ ဖိခံဂၤကျါန့ၣ်ကဲပၢ်အိၣ်တဂၤ. နကဲသုပၢ်ခံဂၤဘျီ နကဲဖိခံဂၤ. ယၤန့ၣ် ယဆိကမိၣ်လဲၤလိာ်. နခါနံၣ်တၢ်ဟိဝဲဒၣ်သၢဒုဒီး အတၢ်ကိးလိာ်ဝဲမကတဂၤတဒု. မ့ၢ်ကီလံ, မ့ၢ်ကီလံ. ပှၤကွၢ်တဖိနၢ်ပၢၢ်ယၤအံၤ မ့ၢ်နၢ်ပၢၢ်, နၢ်ပၢၢ်လီၤဒီးနီၤ, နၢ်ပၢၢ်ကးလၢ comment လၢ စဲးပၠးအသီတဝီ. ရှဲဂၤအသီတဝီမ့ၢ်တဲ. မ့ၢ်ဘၣ်လံဘျီ လၢဂၤအိၣ်တဖျၢၣ်ဖျၢၣ်လံဧါ. ဒီး မၤတဖျၢၣ်ဖျၢၣ် သဲဝဲပမၤဝံၤလံဒီး ပဘၣ်လံနီၤ. ကဲ အဝဲအံၤဖျဲးလီၤနီၤ, ဖျဲးလီၤ ဖျဲးလီၤ နာ်က့ ခီဖျိလၢရှဲဝဲလၢပှၤကညီကျိာ်တဘၣ်လီၤတံၢ်လီၤဆဲးဘၣ်န့ၣ်ဒီး ပရှဲဘၣ် ယဆိကမိၣ်ပှၤကွၢ်တၢ်ဖိ နာ်ဝဲကပၢၤလီၤ, ယဆိကမိၣ်လံ. အမ့ၢ်ယနီၣ်ဘၣ်တခါ ပှၤတဲဝဲဒ်လဲၣ်, အခါညီညီလီၤ ယဆိကမိၣ်လၢဝဲနၢ်ဟူဘၣ်ဝဲလံ. အတဲဝဲ မ့ၢ်ယအတဲဝဲဒၣ် ထိၣ်လွံၢ်ကးနီၤ နီၣ်အီၣ်ဘယီၤတကးအိၣ်ဒံးဝဲကးလီၤ. ထိၣ်လွံၢ်ကး. ထိၣ်လွံၢ်ကးနီၣ်အီၣ်ဘယီၤတကးအိၣ်ဒံးဝဲကးလီၤ. နီၢ်ကးလၢအအိၣ်ထိၣ်လွံၢ်ကး အမံၤဒီးထိၣ်လွံၢ်ကးဒီး အမံၤထိၣ်လွံၢ်ကးဒီးနီၣ်တကးဝဲလၢာ်ဝဲန့ၣ်. ထိၣ်လွံၢ်ကး. ကးဝဲကးဝဲန့ၣ် ပှၤကးဝဲ. အမံၤလၢထိၣ်လွံၢ်ကးမး, ဘၣ်ဒ်နကးတကးဒီးအိၣ်တကးဝဲန့ၣ် နီၣ်ဝဲလၢာ်လီၤ. ဆိကမိၣ်လၢပှၤကးဝဲ. ဒီးပှၤကးဝဲ, ပှၤကးထိၣ်လွံၢ်ကးန့ၣ်မး. နမ့ၢ်ကးအီၤဒီး နမ့ၢ်အီၣ်အီၤတဘ့ၣ်ဒီး အအိၣ်ဒံးလၢသၢဘ့ၣ်. ထိၣ်လွံၢ်ကး, ထိၣ်လွံၢ်ကး ပှၤတတဲနၤပှၤကးထိၣ်လွံၢ်လွံၢ်ဘ့ၣ်ယါန့ၣ်ဘၣ် ပှၤတဲနၤထိၣ်လွံၢ်ကးလီၤ. နီၢ်အီၣ်ဝံၤအတကးအိၣ်ဒံးဝဲကးလီၤ ထိၣ်လွံၢ်, ထိၣ်လွံၢ်နီၤ တမ့ၢ်ထိၣ်ဘီကၠိလိာ်ဘၣ် ထိၣ်လွံၢ်ကး, ထိၣ်လွံၢ်မး ထိၣ်လွံၢ်ဒီးနကးအီၤဒီး နကးအီၤဒီး နကးအီၤဒီး နအီၣ်လၢာ်လံဘျီဒီး အတၢ်နအီၣ်တကးကးလီၤဒီး ထိၣ်လွံၢ်ကးနီၢ်အီၣ်ဝံၤအတကးအိၣ်ဒံးဝဲကးလီၤ. နအီၣ်တကးလီၤဒီး နအိၣ်ဒံးသၢကး, ထိၣ်လွံၢ်ကးန့ၣ် ထိၣ်လွံၢ်ကးန့ၣ်အမံၤမး, ထိၣ်လွံၢ်ကးဒီးနကးအီၤလွံၢ်ကးနီၤ နကးအီၤလွံၢ်ကး တဲယဲန့ၣ်ဒီး ခီပညီကဲလီၤထိၣ်လွံၢ် ထိၣ်လွံၢ်အကးလီၤမး, အကဲထိၣ်လွံၢ်ကး မ့မ့ၢ်လၢကီၢ်လီၤကတဲဝဲ ထိၣ်လွံၢ်ကး တဲနၤအလီၤမး တမ့ၢ်ဝဲဒၣ် အ four ကဘၣ်ကဲ, ပှၤတတဲလၢထိၣ်လွံၢ်လွံၢ်ကးနီၢ်အီၣ်ဝံၤအတကးယဲန့ၣ် ပှၤတဲလၢထိၣ်လွံၢ်ကးနီၢ်အီၣ်ဝံၤအတကးအိၣ်, ထိၣ်လွံၢ် ထိၣ်လွံၢ်အသးယ ကဲ, ထိၣ်လွံၢ် မ့ၢ်ယၤန့ၣ် ခံခါအံၤနီၤ ပကမၤသၢခါလီၤနီၤ, လၢယဆိကမိၣ်ဒ်သုဟီဘၣ်လီၤနီၤ နာ်က့ ပှၤကွၢ်တၢ်ဖိလၢတသ့ၣ်ညါဘၣ်ဒ်ဝဲဒီးမ့ၢ်ကအိၣ်ဘၣ်ဖုးဧါနီၤ, တဲဝဲဒၣ် ခီပညီပှၤတဂၤနီၤ အဝဲလဲၤထံၣ်ဝဲ ထိၣ်လၢသံၣ်ဃ့ခံဖးထီတခိၣ်နီၤ, အတၢ်အိၣ်ဝဲဘ့ၣ် 10, အိၣ်ဝဲဘ့ၣ် 10 န့ၣ် ခးဃီၤလၢ ကျိန့ၣ်တဝီန့ၣ်, အတၢ်လီၤတဲာ်ခံဘ့ၣ်, အတၢ်လီၤတဲာ်ခံဘ့ၣ်န့ၣ်, အဝဲကဲဝဲ အတၢ်လီၤတဲာ်ခံဘ့ၣ်နာ်က့ ကွၢ်ထွဲဝဲခံဂၤတၢ်ယူၤဒံးခွံဘ့ၣ် ဒီးပှၤယူၤခွံဘ့ၣ်ဝဲ, တၢ်အိၣ်ဘ့ၣ် 10 ဒီးလီၤတဲာ်ခံဘ့ၣ်လီၤ အန့ၣ်ခွံဘ့ၣ်ယူၤဝဲန့ၣ်, ဒီးခွံဘ့ၣ်ဒီးလီၤတဲာ်ခံဘ့ၣ်ဒီး တၢ်ဘ့ၣ် 10 ဒီးလီၤတဲာ်ခံဘ့ၣ်, အဘ့ၣ် 10 နီၤ အမိၢ်ပှၢ်ဒီး မ့ၢ်ဘၣ်မ့ၢ်ဘၣ်, အဒုကလၤ အဒုကလၤဖျါဒီး, ဆိကမိၣ် ဆိကမိၣ်အဒုကလၤယၤ လီၤတဲာ်အဒုကလၤလီၤမး, အဒုကလၤမ့ၢ်ဧါ, အဒုကလၤဖျါလီၤ အဒုကလၤဒီး ခီပညီ မုၢ်ကိၢ်လီၤဘၣ် ဒုကလၤဘၣ်ဒီး အကဲဝဲ ဒီးဒုကလၤမ့ၢ်ဖျါတၢ်ခွံဘ့ၣ်န့ၣ် အဒုကလၤမ့ၢ်ဖျါဖျါ ကိးဘ့ၣ်ဒီးအဖျါလီၤတဘ့ၣ်လၢ်, ဒီးဖျါလၢလီၤတဲာ်ဘ့ၣ်န့ၣ်, လီၤတဲာ်ခံဘ့ၣ်, လီၤတဲာ်အနီၢ်နီၢ်န့ၣ် လီၤတဲာ်တဘ့ၣ်လီၤ နာ်က့အဒုကလၤဖျါလီၤ, ကဲဒီးခံဘ့ၣ်, ယကဒုးအီသးတရူးနီၤ, တဲဒၣ် ယအိၣ်ဒီးဝဲဒၣ်ယဝ့ၢ်နီၤ, ဘၣ်ဆၣ်နာ်က့ယဒၢးတအိၣ်ဘၣ်, ယအိၣ်ဒီးဝဲဒၣ်ကစၢၢ်, ဘၣ်ဆၣ် ယတအိၣ်ဒီးသ့ၣ်ဘၣ်, ယအိၣ်ဒီးယထံ ဘၣ်ဆၣ် ဝဲဒၣ်ညၣ်တအိၣ်ဘၣ်, ယကဲဒၣ်မနုၤလီၤ, ယအိၣ်ဒီးယဝ့ၢ်, ကလံၤ, ဒ်သိးနအိၣ်ဒီးဝ့ၢ်ဘၣ်ဆၣ်နဟံၣ်တအိၣ်ဘၣ်မး, ဘၣ်ဒီး နအိၣ်ဒီးကစၢၢ်ဘၣ်ဆၣ် နဝဲဒၣ်နသ့ၣ်တအိၣ်ဘၣ်, ဘၣ် ယအိၣ်ဒီးယထံဘၣ်ဆၣ်ညၣ်တအိၣ်ဘၣ်မး, ဘၣ်ယကဲမတၤလီၤ, ကလီတဲဒၣ်လၢ I have a city but no houses, I have mountains but no trees, I have water but no fish, where am I? အန့ၣ်ခါဒၣ်မံၤန့ၣ် ပှၤဟးလၢကဘီယူၤခိၣ်ဝဲ, ကနၣ်မ့ၢ်တထံ, ဒ်သိးတၢ်လီၤပျီတဘ့ၣ်နီၤ, အကဲဟီၣ်ခိၣ်ဂီၤမး ဟီၣ်ခိၣ်ဂီၤ, အကဲ map, map မး, ဒ်သိးလီၤခိၣ်ဂီၤနကွၢ်လီၤန့ၣ် နထံၣ်သ့ၣ်န့ၣ်, မ့ၢ်ယကဟဲတဲယၤသုတတီၤနီၤ, အတဲဝဲဒၣ်နီၤ နခဲကီၢ်လီၤဝါဒီးမး တဲဝဲဒၣ် I have five finger နီၤ, နာ်က့ I'm not alive, အကဲ ယစုမုၢ်အိၣ်ယဲၢ်ဘိ နာ်က့ယသးသမူတအိၣ်ဘၣ် ကဲဒၣ်မး, ယစုမုၢ်အိၣ်ယဲၢ်ဘိ, ယစုမုၢ်အိၣ်ယဲၢ်ဘိ နာ်က့ယသးသမူတအိၣ်ဘၣ်, အန့ၣ်ခါဒၣ်မ့ၢ်လၢစုဖျိး, မ့ၢ်ဒီးမ့ၢ်ဒီးစုဖျိးဒီးမ့ၢ်, မ့ၢ်ဒီးမ့ၢ်ဒီး စုဖျိး, ကဲ, မ့ၢ်ကန့ၣ်ပှဲၤလီၤနီၤ, မၤဆိယဲ, မၤဘၣ်လီၤနီၤ, မံးနံး 15 ပှဲၤ, အဝဲသုကနၣ်မ့ၢ်မုာ်မ့ၢ်ဒိးနၢ်ဟူအါထီၣ်ဒီး တဲဘၣ်ဝဲဒီး, ပကမၤ, ဟံးကဘၣ်ဒံးဖုကဘုးဒီး, subscribe ဖိတၢ်ဖိ, ဒၢလၢဖိတၢ်ဖိနီၤမး, ဒၢလၢဖိကျ့ကျ့, သုမ့ၢ်အဲၣ်ဒိးပျဲဟီပှၤတီၤလီၤလၢ comment ပကဟီကဒါအံၤ, သုမ့ၢ်အဲၣ်ဒိးပျဲဟီပှၤသု တီၤလီၤလၢ comment သ့နီၤ ပဟီပယၤသု, OK နီၤ, မ့ၢ်ယတခီညါဂီၤဒုးပှဲၤလီၤ, Thank you, thank you, bye bye, လၢသုကိးဒိၣ်ဒီးလီၤ, see you next time, peace out.